အဝဲန့ၣ်ဒုး ကစၢ်ယွၤဒုးပထံၣ်အီၤတသ့ဘၣ်. ဘၣ်က့န့ၣ် အတၢ်အၢၣ်လီၤအီလီၤပူၤန့ၣ် လဲၤပှဲၤလီၤ. အၤမ့ၣ်. အဃိန့ၣ် ထါစံးထီၣ်ပတြၢၤ 138 အဆၢဖိ 2 န့ၣ် ကစၢ်ယွၤပာ်ဒိၣ်အကလုၢ်ကထါဒိၣ်န့ၢ်အမံၤ. အၤမ့ၣ်. အဂၤတမံၤန့ၣ် တဲသ့ၣ်တဲယၢၤ, တဲသ့ၣ်တဲယၢၤ လံာ်စီဆှံအိၣ်ဒီးတၢ်စိတၢ်ကမီၤ. အၤမ့ၣ်. အဃိန့ၣ်ဒီး ယွၤဒုးပထံၣ်အီၤသ့လၢ အတၢ်အၢၣ်လီၤအီလီၤအဃိ, အတၢ်အၢၣ်လီၤအီလီၤစ့ၢ်ကီးန့ၣ် လွံၢ်မိၤၡ့ 23, 19 တကဘျံးကဘျၣ်ဘၣ်. တကဘျံးကဘျၣ်ဘၣ်. တံတူး 1 အဆၢဖိ 12, ကစၢ်ယွၤကလုၢ်ကထါန့ၣ် တကဘျံးကဘျၣ်ဘၣ်. ဘၣ်မနုၤန့ၣ် ဟီၣ်ၡ့ 11 အဆၢဖိ 9 ယတမ့ၢ်ပှၤကညီဘၣ် ယမ့ၢ်ယွၤ. အၤမ့ၣ်. ကစၢ်ယွၤပထံၣ်အီၤသ့န့ၣ် ယကတဲဖျါတၢ်အုၣ်သးတစဲးဖိလီၤ. အၤမ့ၣ်. ယအိၣ်လၢဘဲကျီအခါန့ၣ် ယလဲၤဟးတၢ်သးခုကစီၣ်လၢကစၢၢ်ကျါ ဖိသၣ်ဖိ လဲၤပိာ်ပခံ အိၣ် 13 ဂၤ အိၣ် ဃိးနံၣ်ခွံနံၣ်ဖိဒီး ပလဲၤလဲၤလဲၤဒီး ဖိသၣ်ဝဲဟးတကဲဘၣ် 4 နၣ်ရံၣ်ကျဲ သဝီတဖျၢၣ်န့ၣ် ပှၤလဲၤ 4 နၣ်ရံၣ်ကျဲ ဖဲန့ၣ်က့ သရၣ်ဒိၣ်တၢ်မၤထီပာ်က့ၤ ပလဲၤလဲၤလဲၤ ဖိသၣ်လီၤဘှံး လဲၤလဲၤအိၣ်ခိး အိၣ်ဘှံးဝဲကျဲကပၤ လဲၤလဲၤအိၣ်ဘှံး ယဃ့ဘါထုကဖၣ်ကစၢ်ယွၤဧၢ, ဖိသၣ်ဒီးယအဲၣ်ဒိးပှ့ၤဒီးအကိၣ် ယစ့တအိၣ်ဘၣ်, ဖိသၣ်ဟးတကဲလၢၤဘၣ် ယအဲၣ်ဒိးပှ့ၤဒီးအကိၣ်အဃိန့ၣ် ဟ့ၣ်ယၤစ့ဘၣ်, နအၢၣ်လီၤယၤတဆၢတဆၢတဆၢနီၤ. ဝံယံးရမံယၤ 32 အဆၢဖိ 27, ကွၢ်ကွၢ်, ယၤယွၤအံၤ ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ယၤဒီးတဲလီၤနီၤ. ယဃ့ဒီးဖိသၣ်အဃ့, ယဃ့ဒီးတၢ်ဘျုးဃ့, ကစၢ်ယွၤမၤကလီကလးယၤတဂ့ၤ, ယဃ့ဒၣ်နတဲယၤအဃိန့ၣ်ဃ့လီၤ. ဃ့ဃ့ထံၣ်ယစ့တပီၢ်. အၤမ့ၣ်. ယွၤတၢ်အၢၣ်လီၤအီလီၤန့ၣ် ပထံၣ်အီၤသ့လၢအတၢ်အၢၣ်လီၤအီလီၤတကဘျံးကဘျၣ်ဘၣ်. အၤမ့ၣ်. အိၣ်မဟါ Nebraska. Hallelujah. Amen. တၢ်ကတိၤတဖျၢၣ်အံၤန့ၣ် မ့ၢ်ဟ့ၣ်လၤဟ့ၣ်ကပီၤကစၢ်ယွၤလၢကစၢ်ယွၤန့ၣ် ဒိၣ်ဝဲ ဆူၣ်ဝဲ ဂ့ၤဝဲ လၢပှဲၤဝဲ. လၢတၢ်ကတိၤတဖျၢၣ်ညါအံၤန့ၣ် ပမ့ၢ်တနၢ်ပၢၢ်ဘၣ်ပဆိကမိၣ် လၢအမၤအကဲထီၣ်တၢ်ဒူတၢ်ဆၢလၢပဂီၢ်ဒီးမၤစှၤလီၤပတၢ်မူ, ပတသးခုဘၣ်. ဘၣ်ဆၣ်သနာ်က့ဒီး ပှၤလၢနၢ်ပၢၢ်န့ၣ် ကဲတၢ်မူ, မ့ၢ်လၢကစၢ်ယွၤန့ၣ်ဆူၣ်ဝဲ, ကစၢ်ယွၤမူဝဲအဃိ, တၢ်သံကွၢ်တဖျၢၣ်, တဲဃုကစၢ်ယွၤဒီး ကစၢ်ယွၤအိၣ်ဖဲလဲၣ်တယၤ တၢ်ဘၣ်မိၢ်လံၤမိၢ်ပှၢ်တၢ်အိၣ်, တၢ်လီၢ်ခၢးဝဲ, ကဲကစၢ်ယွၤကလုၢ်ကထါလီၤဒီး ပသးဘၣ်ဖှီၣ်အခါ နဟဲက့ၤလၢကစၢ်ယွၤကလုၢ်ကထါ, နသးဟဲက့ၤမုာ်ထီၣ်က့ၤ ပှၤကညီတဂၤ မ့ၢ်ပျဲထဲဟီၣ်ခိၣ်အကလုၢ်ကထါ, ဟဲနုာ်လီၤလၢပှၤကညီအပူၤန့ၣ်, နထံၣ်န့ၢ်တၢ်မူန့ၢ်နီတခီၣ်ဘၣ်, အိၣ်တဲဒ်ယဲဒ်သံ ဒ်ယဲဒ်သံ. အဃိန့ၣ်ဒီး ခဲအံၤပထံၣ်ဘၣ်တၢ်မူမၤအသးလၢတၢ်လီၢ်ဖဲအံၤ, ကစၢ်ယွၤအခ့အပှၤတဖၣ်န့ၣ် တၢ်မူအိၣ်လၢအပူၤန့ၣ် တဲတထံၣ်ဒီး တဲတထံၣ်ဒီးမူ တဲခံထံၣ်ဒီးမူ, ခီဖျိလၢအတဲကစၢ်ယွၤကလုၢ်ကထါအဃိ, နမ့ၢ်နၢ်ဟူဘၣ်ဒီး တၢ်မူဝဲန့ၣ်ဟဲနုာ်လၢနပူၤစ့ၢ်ကီးလီၤ. ခီဖျိလၢကစၢ်ယွၤမူဝဲအဃိ, ကစၢ်ယွၤမ့ၢ်တၢ်ကလုၢ်, တၢ်ကလုၢ်န့ၣ်အိၣ်ဒီးယွၤလၢအခီၣ်ထံးခီၣ်ဘိ, တၢ်ကလုၢ်န့ၣ်ယွၤလီၤ. အဃိန့ၣ် အဝဲသ့ၣ်တဲတၢ်ကလုၢ်ခဲခဲန့ၣ် အတဲယွၤလီၤ. အဃိန့ၣ် ယွၤမ့ၢ်ဟဲနုာ်လၢနပူၤန့ၣ် နတမူဘၣ် နကလဲၤအိၣ်ဖဲလဲၣ်. နကွၢ်ခဲအံၤန့ၣ် လၢတၢ်နၢ်ထံးတလိၣ်တလိၣ်တလိၣ်န့ၣ် အိၣ် cell group တခါတခါ, အဝဲသ့ၣ် discuss ကစၢ်ယွၤကလုၢ်လၢအမၤလိဝဲဒၣ် အမူထီၣ်လီၤ. ကစၢ်ယွၤကလုၢ်အိၣ်အဃိန့ၣ် အမူလီၤ. အဂၤတခါ, နထံၣ်ဘၣ်, နထံၣ်ကစၢ်ယွၤန့ၣ်, ခီဖျိလၢကစၢ်ယွၤအပှၤကညီတဖၣ်အပူၤန့ၣ် ပှဲၤဒီးတၢ်အဲၣ်တၢ်ကွံလီၤ. ပှၤတဖၣ်အံၤန့ၣ် နကတဲဆါအီၤ ဖဲလဲၣ်တဲဆါန့ၣ် အဝဲအတၢ်ဖံးတၢ်ညၣ်မိၣ်သးဂဲၤထၢၣ်ယဲ နာ်က့န့ၣ် ကစၢ်ယွၤအသးမၤစၢၤအီၤအဃိန့ၣ်ဒီး, ကစၢ်ယွၤအသးမၤစၢၤအီၤအဃိန့ၣ်ဒီး နထံၣ်တၢ်အဲၣ်တၢ်ကွံလၢအပူၤလီၤ. ဘၣ်မနုၤအဃိလဲၣ် ကစၢ်ယွၤသိၣ်လိအီၤန့ၣ်လီၤ. ပှၤဒ်နဒဲမဲာ်တထံၣ်န့ၣ် အဝဲကဒဲဆၢနၤတဘူၣ်ဘၣ်. ဘၣ်မနုၤ ကစၢ်ယွၤအသးမၤတၢ်လၢအပူၤန့ၣ်ဒီး အဝဲကဒီန့ၢ်ပယဲနၤလၢတကပၤဒံး တဲဝဲဒၣ်. ကစၢ်ယွၤသိၣ်လိအီၤန့ၣ်အဃိန့ၣ်ဒီး အလဲၤတလၢကစၢ်ယွၤကလုၢ်တဘူၣ်ဘၣ်. ဘၣ်မနုၤ ကစၢ်ယွၤကလုၢ်ပှဲၤအပူၤအဃိဒီး အသးပူၤပှဲၤဒီးတၢ်အဲၣ်တၢ်ကွံလီၤ. အဃိန့ၣ် ကထံၣ်န့ၢ်တၢ်အဲၣ်တၢ်ကွံ တကုတၢ်လီၢ်ဖဲအံၤ လၢကစၢ်ယွၤအခ့အပှၤအိၣ်တၢ်အလီၢ်န့ၣ်လီၤ. အဝဲန့ၣ်မ့ၢ်ကစၢ်ယွၤအိၣ်ဝဲအလီၢ်ဒီး နကထံၣ်န့ၢ်ကစၢ်ယွၤဖဲန့ၣ်လီၤ. ဒီးနပလၢၢ်ဘၣ်တၢ်အဲၣ်ဘျီန့ၣ် နကသ့ၣ်ညါလၢ အိ ကစၢ်ယွၤအဘျုးဖှိၣ်မူဂ့ၤယၤမၢ်, ယဘၣ်ပီၢ်ယၢ်လီၤက့ၤယသးလီၤ. ကစၢ်ယွၤအဲၣ်ယၤဒိၣ်, အဝဲန့ၣ်လီၤ ကစၢ်ယွၤမ့ၢ်တၢ်အဲၣ်တၢ်ကွံအဃိဒီး နကထံၣ်န့ၢ်ကစၢ်ယွၤလၢ ပှၤယွၤပှၤကညီတဖၣ်န့ၣ်အပူၤလီၤ. ဃုကစၢ်ယွၤ, နကထံၣ်ကစၢ်ယွၤလၢနသးဒီဖျၢၣ်ညါ ခီဖျိလၢကလုၢ်ကထါ, ဒီးခီဖျိလၢတၢ်အဲၣ်တၢ်ကွံလၢပှၤတဂၤဘၣ်တဂၤအပူၤန့ၣ်လီၤ. ယွၤဆိၣ်ဂ့ၤနၤ, အၤမ့ၣ်. အိၣ်ဒီးတၢ်သူၣ်ပိၢ်သးဝးလၢပကတဲဘၣ်ဃးဒီးတၢ်ဃုယွၤ ယမ့ၢ်တထံၣ်န့ၢ်ယွၤဘၣ်ဒီး ယကတဲဘၣ်ပှၤဂၤလၢ ပှၤဂၤကထံၣ်ယွၤန့ၣ် တဲတသ့ဘၣ်. အၤမ့ၣ်. ခီဖျိလၢယထံၣ်ယွၤဒီးယတဲဘၣ်ပှၤဂၤလၢထံၣ်ယွၤသ့. အၤမ့ၣ်. အဃိသတးန့ၣ်ဒီး တၢ်ဂ့ၢ်ဝဲအံၤ ဒ်သိးပကနၢ်ပၢၢ်အဂီၢ်န့ၣ် ပကဃုယွၤဒ်လဲၣ်. ယွၤအိၣ်ဖဲလဲၣ်. ဘၣ်ဆၣ်ဒီးယွၤအိၣ်ဝဲလီၤ. အဃိန့ၣ်ဒီး ပကဟ့ၣ်တၢ်အဒိတခါလၢအအိၣ်ဝဲဒၣ်လၢလံာ်စီဆှံပူၤ, စီၤအၤဘြၤဟၣ်အတၢ်အိၣ်မူအခီၣ်ထံး တမ့ၢ်ပှၤလၢအသ့ၣ်ညါယွၤဘၣ်. ဘၣ်ဆၣ်ဒီးအဝဲစးထီၣ်ဃုယွၤဒီးထံၣ်ယွၤခီဖျိလၢ နၢ်ဟူယွၤကလုၢ်ကထါအဃိလီၤ. အဃိန့ၣ်ဒီး ပကဃုယွၤန့ၣ် ခီဖျိလၢပနၢ်ဟူယွၤကလုၢ်ကထါဆိ, မ့ၢ်ဒီးပကဃုယွၤလၢအတဲဘၣ်ပှၤကသ့အဂီၢ်လီၤ. အဃိသတးန့ၣ်ဒီးအဝဲအံၤန့ၣ် စီၤအၤဘြၤဟၣ်နၢ်ဟူကစၢ်ယွၤအကလုၢ်ကထါဒ်လဲၣ်. ကစၢ်ယွၤတဲဟးထီၣ်လၢနဘူးနတံၢ်ဒီးလၢနထံနကီၢ်လီၤ. ဒီးစီၤအၤဘြၤဟၣ်နၢ်ဟူယွၤခံဝီတဝီ လၢကစၢ်ယွၤတဲအီၤလၢကစၢ်ယွၤကဟ့ၣ်အီၤဖိ, ဒီးကစၢ်ယွၤတဲစီၤအၤဘြၤဟၣ်သၢဝီတဝီလၢနဘၣ်လုၢ်ထီၣ်နဖိ, ဒီးစီၤအၤဘြၤဟၣ်ဒိကနၣ်ယွၤကလုၢ် ဒီးထံၣ်ဘၣ်ယွၤအလၤကပီၤ, ဒီးထံၣ်ဘၣ်တၢ်လၢယွၤမၤတၢ်လၢအဂီၢ်, ဖဲအဝဲစးထီၣ်လၢလုၢ်ထီၣ်ဖိန့ၣ်, ဒီးထံၣ်ကဒါက့ၤ တၢ်မ့ၢ်တၢ်တီအသီ လၢဖိဝဲအံၤလၢကစၢ်တဲလုၢ်ထီၣ်န့ၣ် တသံဘၣ်. ဘၣ်ဆၣ်ဒီးပှၤလၢအသံန့ၣ် မ့ၢ်ဒၣ်သိဖိတဒုလၢယွၤကတဲာ်ကတီၤန့ၣ်လီၤ. အဃိန့ၣ်ဒီး ပကဃုကစၢ်ယွၤသ့ခီဖျိလၢ တၢ နၢ်ဟူယွၤကလုၢ်ကထါ, နၢ်ဟူခီဖျိလၢကစၢ်ယွၤအခ့အပှၤ, ခံ နၢ်ဟူခီဖျိလၢ လံာ်စီဆှံယွၤကလုၢ်ကထါ, သၢ ခီဖျိနၢ်ဟူယွၤကလုၢ် ခီဖျိလၢသးစီဆှံလၢကတိၤတၢ်လၢသးကံၢ်ပူၤ, ဒီးကတိၤတၢ်လၢပနၢ်ပူၤ, အဃိန့ၣ်ဒီးအဝဲန့ၣ်ဒီး ပကထံၣ်ယွၤ, အဃိသတးန့ၣ်ဒီးအဝဲန့ၣ် မ့ၢ်တၢ်တခါလၢပစးထီၣ်ဃုယွၤ ဒီးတၢ်လၢပနၢ်ဟူလၢကစၢ်ယွၤတဲ, ဒီးပခးထီၣ်ခီၣ်လၢတၢ်နၢ်ဟူဝဲန့ၣ်, ဒီးပလဲၤတုၤလၢတၢ်ထံၣ်ဘၣ်ယွၤန့ၣ်လီၤ. အဃိန့ၣ်ဒီး မ်ယွၤမံၤဘၣ်တၢ်စံးထီၣ်ပတြၢၤ လၢပဝဲကိးဂၤဒဲးအဂီၢ်န့ၣ်, ကစၢ်ယွၤတၢ်အဲၣ်အိးထီၣ်ပဲတြီ လၢပကဃုအီၤ လၢပသးဒီဖျၢၣ်ညါ, ဒီးပကထံၣ်န့ၢ်အီၤန့ၣ်လီၤ. ကစၢ်ယွၤကလုၢ်ကထါတဲဒၣ်, သုမ့ၢ်ဃုယၤလၢသုသးဒီဖျၢၣ်ညါဒီး သုကထံၣ်န့ၢ်ယၤလီၤ. အဃိသတးန့ၣ် အဝဲန့ၣ်မ့ၢ်ကစၢ်ယွၤကတိၤတၢ်ဒီး ပှၤကိးဂၤဒဲး ခီဖျိလၢယွၤတၢ်အဲၣ်, ကစၢ်ယွၤတဲဒၣ် တၢ်ကူၣ်ထီၣ်လၢယကူၣ်ထီၣ်လၢသုဂီၢ်န့ၣ်, ဒ်သိးသုကတၢၢ်န့ၣ် ကအိၣ်ဒီးတၢ်မုၢ်လၢ်. အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ပဝဲကိးဂၤဒဲး ပကဟဲက့ၤသကိးဆူယွၤ, ဒီးနၢ်ဟူယွၤကလုၢ်ကထါ, ခီဖျိလၢအခ့အပှၤ, ခီဖျိလၢယွၤအသးစီဆှံ, ဒီးခီဖျိလၢတၢ်သိၣ်လိ, ဒီးပကထံၣ်န့ၢ်တၢ်သူၣ်ခုသးခုဒီးတၢ်သူၣ်မုာ်သးမုာ်ဆူယွၤ, ဒီးတၢ်လီၣ်ဖျါလၢခံကတၢၢ်န့ၣ် ကဟဲဆူယွၤ, လၢတၢ်လၤကပီၤဆူတၢ်လၤကပီၤဒီးလၢတၢ်မၤနၢၤဆူတၢ်မၤနၢၤန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤဒ်တက့ၢ်. တၢ်ဘျုး. အၤမ့ၣ်. ဟါလ့လူယၤ. စံးဘျုးကစၢ်ယွၤလီၤ. အၤမ့ၣ်. သရၣ်လ့တဲဝဲဒၣ် တၢ်အဲၣ်ခိၣ်တီန့ၣ် ကဘၣ်မ့ၢ်ဃုယွၤလီၤ. ဃုယွၤလီၤ. အဃိသတးန့ၣ် ကဘၣ်ဃုလီၤ. မ့ၢ်တဃုဘၣ်ဒီး တမူဘၣ်. တမူဘၣ်. ဘၣ်မနုၤအဃိသတးလဲၣ်, ယွၤန့ၣ်မ့ၢ်တၢ်မူလီၤ. မ့ၢ်တၢ်မူလီၤ. အဃိသတးန့ၣ်ဒီး ပှၤကညီလီၤတဲာ် စးထီၣ်လၢနီၣ်အံၤအုဒီး စီၤအၤဒၣ်ဝံၤလီၤတဲာ်ဝံၤအလီၢ်ခံန့ၣ်ဒီး ဟီၣ်ခိၣ်ဖိလီၤဖးဒီးယွၤတၢ်မူလီၤ. အဃိသတးန့ၣ် ပကဘၣ်က့ၤဃုကဒါက့ၤ ဒ်သိး ပမ့ၢ်အဲၣ်ဒိးမူဂီၢ်ဒ်န့ၣ် ပကဘၣ်က့ၤဃုကဒါက့ၤယွၤလီၤ. အဃိသတးန့ၣ် ယွၤအဂၤတအိၣ်ဘၣ်. ယွၤလၢအိၣ်ဒီးတၢ်မူလၢပှဲၤလၢ အကဟ့ၣ်ပှၤဟီၣ်ခိၣ်ဖိတၢ်မူန့ၣ် မ့ၢ်ကစၢ်ယ့ၣ်ၡူးခရံာ်လီၤ. အဃိသတးန့ၣ် နမ့ၢ်န့ၢ်ကစၢ်ယ့ၣ်ၡူးခရံာ် နမ့ၢ်တူၢ်လိာ်အၢၣ်လီၤကစၢ်ယ့ၣ်ၡူးခရံာ် လၢနသးဒီဖျၢၣ်ညါလၢလံာ်ရိမ့ၤအဆၢဖး 10 ပူၤန့ၣ် တဲအသိးန့ၣ်န့ၣ် နကန့ၢ်ဘၣ်တၢ်မူထူယိာ်လီၤ. အဃိသတးန့ၣ်ဒီး ပှၤကိးဂၤဒဲး အဆၢကတီၢ်ဘၣ်လံ ဝံယၡါယၤ 55 ပူၤန့ၣ် တဲဝဲဒၣ်ဒ်လဲၣ်, ဃုယွၤလၢပထံၣ်န့ၢ်အီၤသ့အဖၢမုၢ်လီၤ. အဃိသတးန့ၣ် ပမ့ၢ်ဃုလၢ too late အဆၢကတီၢ်ဒုးတန့ၢ်ဘၣ်. အဝဲန့ၣ်စဲးခံလံအဃိသတးန့ၣ်ဒီး မ့ၢ်တၢ်ဘၣ်ယိၣ်လၢနဂီၢ်လီၤ. အဃိသတးန့ၣ် အဝဲန့ၣ်မ့ၢ် ဝံယၤမူအဆၢဖးဒိၣ် 5 ပူၤနာ်က့န့ၣ် တဲဝဲဒၣ်ဒ်အံၤလီၤ. ပှၤလၢဃုယွၤန့ၣ်ကမူလီၤ. အဃိသတးန့ၣ် နမ့ၢ်န့ၢ်ယွၤလၢအမူန့ၣ် နမူလီၤ. အဃိသတးန့ၣ် ဟီၣ်ခိၣ်န့ၣ် အိၣ်ဒၣ်ကမၤသံနၤလီၤ. အဃိသတးန့ၣ် ပကအိၣ်ပကစိာ်ဒီး ပကမုၢ်လၢ်တၢ်လၢဟီၣ်ခိၣ်အံၤန့ၣ် တမ့ၢ်တၢ်မုၢ်လၢ်လၢပဂီၢ်ဘၣ်. အဃိသတးန့ၣ် ပှၤလၢနမ့ၢ်အဲၣ်ဒိးမူလီၤထူလီၤယိာ်န့ၣ်ဒီး ဃုယွၤတနံၤညါအံၤန့ၣ်. အဃိသတးန့ၣ် နမ့ၢ် ဒ်သိးနကထံၣ်န့ၢ်ယွၤလၢအမူဝဲတဂၤန့ၣ်ဒီး ကနဲၣ်ပြးနၤကျဲ ထဲတဘိလၢမ့ၢ်ယ့ၣ်ၡူးခရံာ်လီၤ. အဃိသတးန့ၣ်ဒီး ဒ်န့ၣ်အသိးလီၤ. ခဲအံၤန့ၣ်မ့ၢ်အဆၢကတီၢ်ခွဲးယာ်ဂ့ၤဘၣ်ဒ်ဝံယၡါယၤ 55 ပူၤတဲအသိးန့ၣ်လီၤ. ဒီး နီတစဲးဖိဒီးခဲကနံၣ်န့ၣ် ဝံယၤမူအဆၢဖးဒိၣ် 8 ပူၤန့ၣ် တဲအသိးန့ၣ်န့ၣ် နမ့ၢ်ဃုတၢ်လၢဟီၣ်ခိၣ်ဒီဘ့ၣ်လၢ ခီကဒါအံၤလၢပီၣ်လဲၣ်ဝါဘးခိၣ်နာ်က့န့ၣ် နတထံၣ်ဘၣ်ယွၤတၢ်မူလၢၤဘၣ်. အဃိသတးန့ၣ်ဒီး ယွၤတၢ်မူတအိၣ်လၢၤဘၣ်လၢဟီၣ်ခိၣ်အံၤန့ၣ် ဘၣ်တၢ် ရုပ်သိမ်းဝဲဒၣ် ခီပညီန့ၣ်လၢသးစီဆှံအစိၤအဃိသတးန့ၣ်ဒီး တၢ်မုၢ်လၢ်တအိၣ်လၢၤလၢနဂီၢ်လၢၤဘၣ်. အဃိခဲကနံၣ်အံၤလီၤ မ့ၢ်တၢ်ဆၢကတီၢ်လၢခွဲးယာ်ဂ့ၤဘၣ်လၢပဂီၢ် ပှၤလၢလူၤသးမၤသးသ့ၣ်တဖၣ် ပီၣ်ယၢ်လီၤက့ၤသုသး အဆၢကတီၢ်အိၣ်ဒံး ကစၢ်ယွၤခိးကွၢ်လၢ်ဝဲဒၣ်လီၤ. လံာ်စီဆှံအဂၤတဆၢန့ၣ်တဲဝဲဒၣ်ဒ်အံၤလီၤ, ယွၤအိၣ်လၢမူခိၣ်ဒီးကွၢ်လီၤဝဲဒၣ်လၢပှၤကညီဖိ လၢအမ့ၢ် ပှၤလၢအတၢ်ဖး, ပှၤလၢအဃုယွၤအိၣ်တအိၣ်လဲၣ်န့ၣ်လီၤ. အဃိသတးဒီး ကစၢ်ယွၤအိၣ်လၢမူခိၣ်ဒီးကွၢ်လီၤဝဲဒၣ်ဟီၣ်ခိၣ်ဖိသ့ၣ်တဖၣ်လၢ မတၤတဂၤဃုယွၤလဲၣ် မတၤတဂၤတဃုယွၤလဲၣ်ဘၣ်. အဃိသတးန့ၣ်ဒီး ယတတဲလၢ ဃုကျိၣ်ဃုစ့ဘၣ်ဒီး ယတတဲဘၣ် ဘၣ်ဆၣ်အဝဲန့ၣ်တမ့ၢ်တၢ်အကါဒိၣ် တမ့ၢ် number one လၢပဂီၢ်ဘၣ်. Number one လၢပဂီၢ်န့ၣ် မ့ၢ်ထဲယွၤတဂၤလီၤ. အဃိသတးဒီး ပှၤလၢနၢ်ဟူတၢ်ကစီၣ်ဝဲအံၤ ပှၤလၢနၢ်ဟူတၢ်ကလုၢ်ဝဲအံၤန့ၣ်န့ၣ် ခဲကနံၣ်အံၤလီၤ နကဘၣ်ဃုယွၤလီၤ. ဒီးနကဒိးန့ၢ်ဘၣ်တၢ်မူထူယိာ်လီၤ. ဟါလ့လူယၤ. ယွၤဆိၣ်ဂ့ၤသုကိးဒံ.